ဂီၤလၢဂ့ၤလီၤ, ဂီၤနံၤဟါလၢဂ့ၤလီၤနီၤ. တဂီၤဝဲန့ၣ် ယဃုသ့ၣ်ညါဝဲဒၣ်ဘၣ်ထွဲဒီး ဖါတံၢ်ဖိကီ ဒီးဖါတံၢ်ယဲၢ်သဲး, ဖါတံၢ်ယဲၢ်သဲးခံဂၤန့ၣ်နီၤ, အဝဲသ့ၣ်အိၣ်လၢပလီၢ်တၢ်မဲာ်ညါ, ဒီးအဝဲသ့ၣ်ခူၣ်အီၣ်ထူခူၣ်အီၣ်လွဲ မၤအီၣ်ခဲမၤအီၣ်ထးမၤအီၣ်ထူနီၤ. အဃိဒီးဘၣ်မနုၤအဃိလၢသဝီဖိသီၣ်တဘူၣ်သဲတဘူၣ်ဘၣ်လဲၣ်န့ၣ်နီၤ, ဒီးမ့ၢ်သဝီဖိယိယိတဂၤလီၤဒီး ဘၣ်မနုၤအဃိလၢပှၤဘၣ်ပျံၤအီၤလဲၣ်န့ၣ်နီၤ, ယဃုသ့ၣ်ညါဝဲဒၣ်တၢ်ဂ့ၢ်ဝဲန့ၣ်, ဟဲဖျါတၢ်ဒ်အံၤ ကီၢ်ဆၣ်ခိၣ်သ့ၣ်, ဒီးပကတဲလၢသုးရ့ၣ်နွံအသုးရ့ၣ်ခိၣ်ကၠိၣ်ထိ ဟ့ၣ်မူဟ့ၣ်ဒါအီၤလၢဒၣ်, ပကတဲလၢ အဝဲဒၣ် အဝဲသ့ၣ်ခံဂၤန့ၣ် ကဘၣ်မ့ၢ်ဝဲဒၣ်လၢဒၣ် မုၢ်ကျိၤဝဲၤကွာ်တကပၤ, သုဝဲသ့ၣ်မ့ၢ်ဂဲၤဆၢထၢၣ်မၤလၢကစၢ်န့ၣ် ထံဖိကီၢ်ဖိဒီးကမျၢၢ်ထံၣ်သုဝဲသ့ၣ်တဆံးဘၣ်နီၤ, ကီၢ်ဆၣ်ခိၣ်သ့ၣ် သုးခိၣ်ကၠိၣ်ထိသ့ၣ်, သုဝဲသ့ၣ်မ့ၢ်မၤလၢအကစၢ်ဒၣ်ဝဲဟီန့ၣ် ကမျၢၢ်ထံၣ်ဝဲတဆံးဘၣ်အဖီခိၣ်, ကမျၢၢ်ကတိၤအၢကတိၤသီသုဝဲသ့ၣ်အဖီခိၣ်န့ၣ် ပျဲလီၤဝဲဒၣ်လၢဒၣ် အချၢၣ်စး လၢဖါတံၢ်ဖိကီဒီးဖါတံၢ်ယဲၢ်သဲးဝဲန့ၣ်နီၤ, လၢတၢ်ကမၤအီၣ်မုၢ်ကျိၤဝဲၤကွာ် တၢ်ကခူၣ်ထူခူၣ်လဲ, ဟးဃု, ပကတဲလၢခူၣ်ထူခူၣ်လဲလဲၤဘၣ်န့ၣ် ကပှၤအံၤပှၤဃီပှၤဃီဖဲန့ၣ် ပှၤသဲတဘူၣ်ဘၣ်, ပှၤသဲတဘူၣ်ဘၣ်. ဒီးတုၤလၢနဘုၣ်ဝဲဒၣ်ပှၤအၢပှၤသီအံၤ ပှၤလဲၤသီဘူၣ်ပှၤလဲၣ်, မၤသံန့ၣ်က့ၤဝဲဒၣ်ပှၤတဟံးန့ၢ်အရ့ဒီး, အဃိဒီးသဝီဖိတဂၤမ့ၢ်လဲၤတဲဝဲဒၣ်ဒ်န့ၣ်ဒီး အဝဲဒၣ်မၤသံန့ၣ် အဝဲအတၢ်ကမၣ်တအိၣ်ဘၣ်. ခီဖျိလၢပှၤဘုၣ်အီၤ, ပှၤလုၢ်ဝံလုၢ်နါဒီးအဃိန့ၣ်မး, ဖါတံၢ်ဖိကီဒီးဖါတံၢ်ယဲၢ်သဲးဝဲန့ၣ်, ကီၢ်ဆၣ်ခိၣ်, ပကတဲဒ်လဲၣ်န့ၣ်, လုၢ်မုၢ်လၢ်ကီၢ်ဆၣ်ခိၣ်ဒီးသုးခိၣ်ကၠိၣ်ထိဒီးလုၢ်ဝံလုၢ်နါဒီးအဖီခိၣ်နီၤ, ဘုၣ်အီၣ်ဘုၣ်အီအဖီခိၣ် ဟ့ၣ်မူဟ့ၣ်ဒါအဖီခိၣ်န့ၣ်, အဃိန့ၣ်ထံဖိကီၢ်ဖိဒီးကမျၢၢ် သီၣ်တဘူၣ်ဘၣ်, သဲတဘူၣ်ဘၣ်, ဟဲကဲဒၣ်တၢ်ဒ်န့ၣ်ဟီ, ယဆိကမိၣ်သဝီဖိယိယိတဂၤလီၤဒီး, မ့ၢ်ပှၤသီၣ်တဘူၣ်ပှၤသဲတဘူၣ်ဒီး မ့ၢ်မၤကမူၤမၤကမၣ်တၢ်, ယဃုသ့ၣ်ညါဝဲဒၣ်အစၢန့ၣ် ဟဲဖျါထီၣ်တၢ်လၢဒၣ်, မ့ၢ်ဒၣ်, ပကတဲလုၢ်မုၢ်လၢ်ကီၢ်ဆၣ်ခိၣ်သ့ၣ် သုးခိၣ်ကၠိၣ်ထိသ့ၣ်, လုၢ်အီၣ်ဘုၣ်အီၣ်ဘုၣ်အီဒီးဟ့ၣ်မူဟ့ၣ်ဒါဝဲဒၣ်လၢဒၣ်, ဘၣ်ထွဲလၢတၢ်ခူၣ်ထူခူၣ်ခဲ အဃိန့ၣ်, ခူၣ်န့ၢ်က့ဘၣ်န့ၢ်က့သဝီဖိအံၤအဃိ ဘၣ်န့ၢ်က့အစုလီၢ်ခီၣ်ခိၣ် ဘၣ်န့ၢ်က့အတၢ်ထံၣ်တၢ်ဘိန့ၢ်က့န့ၣ် သဝီဖိသီၣ်တဘူၣ်ဘၣ်. သဝီဖိဘၣ်ပျံၤသုဝဲသ့ၣ်ဒီဒီဒူၣ်လီၤ. ခီဖျိလၢသဝီဖိလၢအအိၣ်ဒီး တၢ်ဟ့ၣ်စိဟ့ၣ်ကမီၤလၢဒၣ် ပခိၣ်ပနၢ် လၢ KNU အခိၣ်နၢ်အဖီခိၣ်အဃိန့ၣ် ပှၤသီၣ်တဘူၣ်ဘၣ်ဒ်န့ၣ်လီၤနီၤ. အဃိန့ၣ် ပကတဲလၢဖါတံၢ်ဖိကီ, ဖါတံၢ်ယဲၢ်သဲးန့ၣ် ခဲန့ၣ်ပှၤဘၣ်ပျံၤ, ဟးခူၣ်န့ၢ်က့ ခဲဟးခူၣ်န့ၢ်က့ မၤဟးဂူာ်မၤဟးဂီၤန့ၢ်က့ ပကတဲလၢ ကမျၢၢ်အကျဲန့ၣ်က့န့ၣ် ကမျၢၢ်သီၣ်တဘူၣ်ဘၣ်, ကမျၢၢ်သီၣ်တဘူၣ်ဘၣ်. ကမျၢၢ်သီၣ်တဘူၣ်လၢအဝဲသ့ၣ်န့ၢ်ဝဲ background ဒီး ခိၣ်နၢ်, ဒီးခိၣ်နၢ်ဒ် ခိၣ်နၢ်ဟီန့ၣ် ဘုၣ်အီၣ်ဘုၣ်အီ, လုၢ်အီၣ်လုၢ်အီအီၤ, လုၢ်ဝံလုၢ်နါဒီးအီၤအဃိန့ၣ် သဝီဖိသီၣ်တဘူၣ်ဘၣ်ဒ်န့ၣ်လီၤ. တၢ်ကမံဘၣ်ကွၢ်န့ၣ်မ့ၢ်ဒၣ်သဝီဖိယိယိလီၤ. အဃိန့ၣ် သဝီဖိယိယိဒီးသဝီဖိ တၢ်မ့ၢ်ကမၣ်မ့ၢ်အိၣ်ထီၣ်တမံၤတမံၤန့ၣ် လဲၤတဲဝဲတဘူၣ်ဘၣ်န့ၣ် ဟဲကဲဒၣ်တၢ်လၢတၢ်လုၢ်ဝံလုၢ်နါဒီးအဃိန့ၣ် ပှၤရၢဝဲန့ၣ် ပှၤလုၢ်ဝံလုၢ်နါန့ၣ် မ့ၢ်မၤသံန့ၢ်က့တၢ်န့ၣ်က့ ပ KNU အခိၣ်နၢ် အပဒိၣ်ပပှၢ်တဟံးန့ၢ်မူဒါဘၣ်, ထံၣ်ဝဲဒၣ်လၢတၢ် ပှၤတဂၤလၢ အလဲၤတဲအီၤန့ၣ်ဒီးအတၢ်ကမၣ်လီၤ. အဃိန့ၣ် ကျဲမုၢ်ကျဲဘိလၢအပူၤကွံာ်န့ၣ် လၢဒၣ်မိၢ်ပၢ်ဖံဖုစိၤလၢဘှီတ့ၢ်ဝဲဒၣ် အဝဲသ့ၣ်လဲၤဝဲဒၣ်ကိးနံၤဒဲးကိးနၤဒဲးန့ၣ် ဘၣ်တၢ်မၤဟးဂီၤကွံာ်အီၤလၢတၢ်ဖါတံၢ်ဖိကီဒီးဖါတံၢ်ယဲၢ်သဲးန့ၣ်လီၤ. အဃိန့ၣ်မ့ၢ်ဒီးယိၤထိ ဒီး လုၢ်မုၢ်လၢ်ကီၢ်ဆၣ်ခိၣ် ယိၤထိဝဲဒၣ်နဲၣ်ရွဲၣ် ကီၢ်ဆၣ်ခိၣ်ဝဲန့ၣ် ပဒိၣ်န့ၣ်ကီၢ်ဟါ အဲၣ်ကီၢ်ဟါ အဲၣ်ကီၢ် လုၢ်ဝံလုၢ်နါဒီးအီၤအဃိဒီး ထံဖိကီၢ်ဖိဒီးကမျၢၢ်သီၣ်တဘူၣ်ဘၣ်ဒ်န့ၣ်လီၤ. ဖါတံၢ်ဖိကီဒီးဖါတံၢ်ယဲၢ်သဲးဝဲန့ၣ် အဃိန့ၣ် မ့ၢ်ယဒုးသ့ၣ်ညါလၢက့ၤသု ဘၣ်ထွဲလၢဖါတံၢ်ဖိကီဒီးဖါတံၢ်ယဲၢ်သဲးန့ၣ် အဝဲသ့ၣ်ဘၣ်တၢ်ဟ့ၣ်မူဟ့ၣ်ဒါလၢဘၣ်ဃးလၢခဲဒီးထးဒီးထူဒီးဟီ အဃိဒီးသုဝဲသ့ၣ်မ့ၢ် ပကတဲလၢကီၢ်ဆၣ်ခိၣ်ဒီးသုးခိၣ်ကၠိၣ်ထိသ့ၣ် မ့ၢ်မၤဝဲဒၣ်လၢအကစၢ်ဒၣ်ဝဲန့ၣ်နီၤ, တၢ်ထံၣ်အီၤတရှဲဘၣ်, တၢ်ထံၣ်အီၤတရှဲဘၣ်. တၢ် ပှၤကထံၣ်လၢဒၣ်ကၠိၣ်ထိသ့ၣ် အဲၣ်ကီၢ်သ့ၣ် မၤအီၣ်ထူမၤအီၣ်လၢမၤဟူးမၤဂီၤ, မ်တဲဒၣ်တၢ်လၢမၤတၢ်လၢအပှၤကလုာ်အဂီၢ်ဘၣ်ဆၣ်န့ၣ် ကဲန့ၣ်အိၣ်ဒၣ် မၤတၢ်လၢအပှၤကလုာ်အဂီၢ်လီၤ. အဃိန့ၣ် ကညီဖိပှၤကလုာ် ထံဖိကီၢ်ဖိဒီးကမျၢၢ်ဧၢ, ပခိၣ်ပနၢ် လၢမုၢ်မဆါတနံၤန့ၣ် မၤသံသုလၢသုသူၣ်တထီၣ်ဘၣ်န့ၣ်လီၤ. အဃိန့ၣ်အဝဲန့ၣ် မ့ၢ်ဝဲတၢ်မၤသံတၢ်မၤအၢမၤသီလၢအသူၣ်တထီၣ်ဘၣ်န့ၣ် မ့ၢ်တၢ်ဒ်အံၤလီၤ. တၢ်မၤဖှီၣ်မၤယာ်ဒီးထံဖိကီၢ်ဖိဒီးကမျၢၢ် မ့ၢ်တၢ်ဒ်အံၤလီၤ. တၢ်မၤသံသုလၢသုအသူၣ်တထီၣ်ဘၣ်န့ၣ် မ့ၢ်တၢ်ဒ်အံၤလီၤ. ဒ်မၤသံသုလၢအသွံၣ်ထီၣ်ဟီဒီး ဖျါတဂ့ၤဘၣ်ဒီး ဖျါတရှဲဘၣ်. အဃိန့ၣ် မၤသံသုလၢတၢ်ပညာ လၢအသွံၣ်တထီၣ်ဘၣ်ဒ်အံၤလီၤ. အဝဲန့ၣ် ဖါတံၢ်ဖိကီဒီးဖါတံၢ်ယဲၢ်သ့ၣ်န့ၣ် တၢ်ဟ့ၣ်မူဟ့ၣ်ဒါလၢခိၣ်နၢ် လၢပ KNU အခိၣ်နၢ်, အဃိန့ၣ် ထံဖိကီၢ်ဖိဒီးကမျၢၢ် သီၣ်တဘူၣ်သဲတဘူၣ်ဘၣ်ဒ်န့ၣ်လီၤ. အဃိန့ၣ် ခဲကနံၣ်န့ၣ်ဒီး ယနၢ်ဟူကဒီးတၢ်ကစီၣ်တခါလၢဘၣ်ဃးလၢ ကမါပျီဟီန့ၣ်လီၤ. ကမါပျီန့ၣ် ကယိၤတြီနုာ်လီၤလံ. ကစၢ်ဒီးမၤဝဲလီၤ ကွဲးလၢဆဲးတၢ်လီၢ်န့ၣ် မ်ကမါပျီ စီၤဘီၣ်ဆဲးတၢ် တၢ်လီၢ်န့ၣ် ကမါပျီဟီၣ်ကဝီၤန့ၣ် တၢ်လီၢ်န့ၣ် တၢ်သ့ၣ်နီၣ်က့ၤဝဲလံ. အဃိန့ၣ် အတြီနုာ်လီၤလံ. ဒီးလၢ ပကတဲလၢကစၢၢ်ဒိၣ်ကီၢ်ဆၣ်ကတကပၤန့ၣ် လၢကျဲမုၢ်ထံးနီၤ ကီၢ်ဆၢကဝီၤန့ၣ် ပ KNU တြီဃာ်ဝဲဒၣ်ထံဖိကီၢ်ဖိဒီးကမျၢၢ် လၢတၢ်ဟးထီၣ်ဟးလီၤ တၢ်ဃုဖံးဃုမၤအီၣ်တၢ်, တၢ်ဃဲဃုဖံးဃုမၤတၢ်လၢကီၢ်ကၠီၣ်တဲၣ်ပူၤမ့ၢ်ဂ့ၤ, ဒီးပှၤလၢကီၢ်ကၠီၣ်တဲၣ်န့ၣ်ကက့ၤဆူဒၣ် ဒူသဝီန့ၣ်တြီဃာ်ဝဲဒၣ်, တပျဲဟးထီၣ်ဝဲဘၣ်, တပျဲနုာ်လီၤဝဲဘၣ်. ဒီးပှၤဟဲမၤလၢဖိသ့ၣ်မါသ့ၣ်အဂီၢ်ဒီး ပှၤဃုကျိၣ်ဃုစ့မ့ၢ်န့ၢ်ဒီး ပှၤက့ၤစိာ်ဆူန့ၣ် ပှၤဖိပှၤမါတပျဲနုာ်လီၤဝဲယံၤဃီလီၤ. ဒီးပှၤလၢအိၣ်လၢဒူပူၤသဝီပူၤ ကဟဲဃုဖံးဃုမၤလၢကီၢ်ကၠီၣ်တဲၣ်ဝဲဒီး တပျဲဘၣ်, ပျဲဝဲတဘီလၢဒၣ် ခယံသဲး, အဝဲန့ၣ်ပျဲဝဲန့ၣ် ပှၤလၢအီၣ်ဘၣ်ဝဲဒၣ်အကျိၣ်အစ့လီၤ. ဒ်သိးပှၤလၢကဟဲဒီးဝဲလၢကစၢ်အဂံၢ်အဘါဒီးတပျဲဝဲဘၣ်. ကဘၣ်လဲၤလၢခယံသဲးအန့ၣ်လီၤ. ဒီးအဝဲသ့ၣ်စးထီၣ်ထုးဒီးလၢဒၣ်အဟံၣ်န့ၣ် ကလီၤလၢစ့ယိၤလၢအကလီၤလၢအဆံဘျဲၣ်ယါ အဝဲန့ၣ်ကျဲမုၢ်ထံးအဲၣ်အဲၣ်ဟီၣ်ကဝီၤန့ၣ်နီၤ, မ်ပ KNU တြီဃာ်ဝဲဒၣ် ထံဖိကီၢ်ဖိဒီးကမျၢၢ် ဒူဖိသဝီဖိ သုတဘၣ်ဟးထီၣ်ဟးလီၤ ဟးဆူသဝီချၢလဲၤဃုဖံးဃုမၤတၢ်တဂ့ၤ. အဝဲန့ၣ်အဲၣ်အဲၣ်ဟီၣ်ကဝီၤ တရံး 12 အဟီၣ်ကဝီၤ တရံး 12 အသုးရ့ၣ်ခိၣ်တြီဃာ်ဝဲဒၣ်လၢဒၣ် ကီၢ်ဆၢကဝီၤအဲၣ်အဲၣ်ဟီၣ်ကဝီၤန့ၣ် ပှၤတဘၣ် ဟးထီၣ်ဟးလီၤ ပျဲထီၣ်ပျဲလီၤ ဟးဃုဖံးဃုမၤအီၣ်တၢ် ဟးဃုကျိၣ်ဃုစ့ တဂ့ၤအဂီၢ်န့ၣ် အဝဲသ့ၣ်တြီဃာ်ဝဲလီၤ. ဒီးပကလဲၤကဒီးဆူအသီတခါကဒီးနီၤ, ဘၣ်ထွဲလၢဒၣ် ဒဝဲၢ်ကျဲန့ၣ် ဖဲဒၣ် ပကတဲလၢန့ၣ် ကမိၢ်သွ့ ဝၣ်ကူၣ်ကျဲ ဒဝဲၢ်ကျဲန့ၣ်ဒီး ဘၣ်တၢ်ပဲာ်အီၤထီဘိထီဘိန့ၣ် ယဃုသ့ၣ်ညါဝဲဒၣ် ဘၣ်မနုၤအဃိလၢဘၣ်တၢ်ပဲာ်အီၤထီဘိထီဘိလဲၣ်. ခံသီသီသီ ပဲာ်ဝဲဒၣ်ဝံၤဒီး အိးထီၣ်က့ၤဝဲဒၣ်, အိးထီၣ်က့ၤဝဲဝံၤဒီး ပဲာ်က့ၤဝဲဒၣ်လၢအနွံခံနွံ ဝံၤမံဝံၤဒီး ပကတဲလၢ အိးထီၣ်က့ၤဝဲဒၣ် တြီဃာ်ဝဲဒၣ်ဘျီဘျီ အိးထီၣ် ဟဲကဲဒၣ်သးဒ်အံၤဃီ ဃုသ့ၣ်ညါဝဲဒၣ်န့ၣ် ဟဲကဲဒၣ်သးလၢဒၣ်သုဝဲသ့ၣ်မ့ၢ်စိာ်ခဲစိာ်ထးန့ၣ် ဃ့သဝီဖိအမိၢ်တကါတန့ၢ်ဘၣ်. ဃ့သဝီဖိအမိၢ်တကါန့ၢ်ဝဲန့ၣ် အဝဲသ့ၣ်သးဒိၣ်ဒီးပဲာ်ဝဲလၢကျဲ ဒီးမိၢ်တကါပှဲၤပှၤပှ့ၤလၢပှၤကမၢအီၤလီၤဒီး နဲနဟဲမၢကလီပှၤကညီ ပှၤကညီမၤကကဲလဲၣ်. တမ့ၢ်လၢနကလဲၤတီၣ်ဆှၢနဟံၣ်ဖိဃီဖိအတၢ်ပီးတၢ်လီန့ၣ် နမၤတၢ်လၢနစံးဘှါအံၤအဂီၢ်ဒီး နလဲၤတီၣ်ခဲတီၣ်ထး နကမၢလၢပှၤလဲၤ နဃ့ကလီတသဝီဖိအမိၢ်တကါ အကါဒီး နကလဲၤတီၣ်ကလီ ပှၤဘၣ်ဖုနုာ်လၢ သိ တၢ်လၢာ်ဘူၣ်လၢာ်စ့ၤဒီးကါကစၢ်ကဘၣ်တူၢ်, ကါဒီးနကဘၣ်ဟ့ၣ်လီၤပှၤမၤကဲဝဲလဲၣ်. အဃိန့ၣ် အဝဲသ့ၣ်လဲၤဃ့ဝဲဒၣ် ပကတဲလဲၣ်န့ၣ် သဝီဖိအကါတန့ၢ်ဘၣ်ဒီး သုဝဲသ့ၣ် မၤဆဲးအဲးဝဲဒၣ်လၢဒၣ် တြီဃာ်ဝဲလၢကျဲဒီးကလဲၤဆူဒဝဲၢ်, ဒ်သိးတၢ်လဲၤဆူဒဝဲၢ်ဟီဒီး ဒ်သိးဒီး သဝီဖိန့ၣ် လဲၤစိာ်ဆူလၢဝဲသဲးသူၣ်ဃ့သဲးသးဃ့, မ့ၢ်ယတၢ်ထံးတၢ်ဘိတၢ်သူၣ်တၢ်သးမး, အဝဲသ့ၣ်မၤဆဲးအဲးက့ၤဝဲလၢန့ၣ်ဟီ မၤဆဲးအဲးက့ၤဝဲလၢန့ၣ်ဟီ. အဃိန့ၣ် ဃ့ဝဲဒၣ်သဝီဖိအကါတန့ၢ်ဘၣ်ဒီး သူၣ်ဒိၣ်သးဖျိးဒီး ပဲာ်ဃီၤဝဲလၢဒဝဲၢ်အကျဲဟီ. အဃိန့ၣ်မ့ၢ်တၢ်ဒုးသ့ၣ်ညါသုလီၤ. ယဆိကမိၣ်ကျဲတဘိဒီး ပဲာ်တသီခံသီ အိၣ်ထီၣ်က့ၤဝဲဒၣ်, တြီဃာ်ဝဲဒၣ်လါနွံ အိၣ်ထီၣ်က့ၤဝဲဒၣ် အစုဟဲဖျါတၢ်လၢ ဃ့ဝဲဒၣ်ထံဖိကီၢ်ဖိဒီးကမျၢၢ်, ပှၤလၢအမိၢ်တိာ်ကါအိၣ်ကရၢန့ၣ်မး, သဝီဖိလၢအမိၢ်တိာ်ကါအိၣ်ကရၢန့ၣ်, လၢအကါအိၣ်ကရၢ ဃ့ဝဲတန့ၢ်အဖီခိၣ်န့ၣ် အဝဲသ့ၣ်သူၣ်ဒိၣ်သးဖျိးဒီး တြီဃာ်ဝဲလၢကျဲဝဲန့ၣ်လီၤ. မ့မ့ၢ်လၢဒုၣ်ဒါဟီန့ၣ် ပျဲဟးထီၣ်နုာ်လီၤဝဲကၠီဒီလီၤ. ပှၤအိၣ်လၢန့ၣ် ဟဲက့ၤဟဲလီၤဆါတၢ်သ့, ပှၤအိၣ်လၢဝ့ၢ်ဒဝဲၢ်က့ၤထီၣ်, က့ၤထီၣ်စိာ်အီၤဒီးအံသၣ်သ့ ဟဲလီၤပှ့ၤအီၣ်ပှ့ၤအီတၢ်သ့ခဲလၢာ်လီၤ. လၢတၢ်တြီဃာ်ဝဲဒၣ်မ့ၢ်ဒၣ် ပကတဲလၢသုးရ့ၣ် 10, သုးက့ဃုဒီးသုးရ့ၣ် 10 ဒီး သုးလၢအအိၣ်ဖဲန့ၣ်သနာ်, သုးရ့ၣ် 10 အသုးက့ဃုအ သုးရ့ၣ် 12 အတဲတဘၣ်ဘၣ်, သုးလၢအဘၣ်မူဘၣ်ဒါဖဲန့ၣ် ခီဖျိလၢဃ့ဝဲဒၣ် သဝီဖိအကါတန့ၢ်ဘၣ်အဃိန့ၣ် သူၣ်ဒိၣ်သးဖျိးဝဲဒီး ပဲာ်တြီဃာ်ဝဲလၢကျဲန့ၣ်လီၤ. အဃိန့ၣ်မ့ၢ်တၢ်ဒုးသ့ၣ်ညါသု ဟီၣ်ကဝီၤသၢကဝီၤဝဲန့ၣ်လီၤ. တုၤတခါန့ၣ် ဘၣ်ထွဲလၢဒၣ် လုၢ်မုၢ်လါကီၢ်ဆၣ် ပလီၢ်ဟီၣ်ကဝီၤ ပဖါတံၢ်ဖိကီ ဒီးပဖါတံၢ်ယဲၢ်သဲး တၢ်ဟ့ၣ်စိဟ့ၣ်ကမီၤလၢဒၣ် ပ KNU အခိၣ်နၢ်ဝဲန့ၣ် ပှၤဘၣ်ပျံၤအီၤဒီဒီဒူၣ်န့ၣ်လီၤ. ခံခါတခါန့ၣ် ဘၣ်ထွဲလၢအအဲၣ်ဟီၣ်ကဝီၤ လၢတၢ်ကဘၣ်ဃုဖံးဃုမၤတၢ် တၢ်ကဃုကျိၣ်ဃုစ့အဂီၢ်န့ၣ် တၢ်တြီဃာ်ဝဲဒၣ် တၢ်တပျဲဟးတဆူတၢ်ချၢဘၣ်, တၢ်တြီဃာ်ဝဲလၢတၢ်ကဘၣ်အိၣ်လၢဒူပူၤသဝီပူၤဒီး ကဘၣ်အိၣ်လၢဟံၣ်လၢဃီလီၤ. မ့ၢ်တတြီဃာ်ဝဲဒီးကဲဝဲလၢ ပှၤတနီၤ ပှၤသူၣ်စၢ်သးဘီၣ်နီၤ ဟဲဃ့အိၣ်လၢဒၣ် ကဆီၣ်တဲာ်အိၣ် တထုးဘၣ်က့ၤသုးလီၤဒီး ပှၤမၤသုးတအိၣ်လၢၤဘၣ်ဒီး တြီဃာ်ဝဲယဲန့ၣ် ယသ့ၣ်ညါထွဲန့ၣ် သၢခါတခါန့ၣ် ဘၣ်ထွဲလၢကမူၣ်သွံဟီၣ်ကဝီၤန့ၣ် KNU အခိၣ်နၢ်ဘျိးပှၤဃ့ဝဲဒၣ် သဝီဖိအကါတန့ၢ်ဝဲဒီး တြီဃာ်ဝဲလၢဒၣ်ဒဝဲၢ်ကျဲမုၢ်ဖးသူန့ၣ်လီၤ. တၢ်ဘျုးဒိၣ်မးလီၤနီၤ.